ကဲ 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 ဂီၤနံၤဟါနၤလၢအဂ့ၤ, တၢ်ဂ့ၢ်တၢ်ကျိၤဟဲပိာ်ထီၣ် လၢရ့ဒိၣ်ဖီကါတခါ, ပှၤသးဘၣ်ဒိ တကဲလၢၤဘၣ် နဆိကမိၣ်သးပှၤတသးဘၣ်ဒိထံယါတဂၤဘၣ်, ပှၤညီဂၤန့ၣ်အသးကဘၣ်ဒိစ့ၢ်ကီးလီၤ. အလၢတဖျါမ့ၢ်အတီၢ်ပူၤလီၤ. ဒီးတၢ်မၤသးန့ၣ် ပကယဲၢ်တဘၣ်ယံၤဘၣ်. အဝဲတၢ်ဂ့ၢ်တၢ်ကျိၤတၢတခါန့ၣ် ယအဲၣ်ဒိးတဲန့ၢ်အဝဲ တၢ်ဂ့ၢ်တၢ်ကျိၤတၢတခါ ယအဲၣ်ဒိးတဲန့ၢ်ပှၤသူ Facebook တန့ၢ်လၢၤဘၣ်. အဝဲန့ၣ်တၢ်ဂ့ၢ်တၢ်ကျိၤတၢတခါ, ဒီးခံခါတခါတၢ်ဂ့ၢ်တၢ်ကျိၤန့ၣ် အဝဲပယီၤဒုးအ့ၣ်လိာ်ဝဲဒၣ် ဆ့ဒီး AA, ပယီၤဒုးအ့ၣ်လိာ်ဝဲဒၣ်ဆ့ဒီး AA, ဒီးသၢခါတခါန့ၣ် ပယီၤဒုးအ့ၣ်လိာ်ဝဲဒၣ် ကချ့ၣ်ဒီး TNLA ဒီး MNDAA အတၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ဒုးတၢ်ယၤ အတၢ်ကစီၣ်တကဲးဖိန့ၣ်လီၤ. အဝဲ တၢ်ဂ့ၢ်တၢ်ကျိၤန့ၣ် တၢတခါ လၢယအဲၣ်ဒိးတဲန့ၣ် အဝဲတဟါညါအံၤ ကဘၣ်ဖဲ 9 နၣ်ရံၣ်ဘျဲၣ် နၣ်ရံၣ် 10 ဖဲန့ၣ် လၢတဖျါမ့ၢ်အတီၢ်ပူၤန့ၣ် ယထံၣ်ဒီးယၤန့ၣ် ယဆိကမိၣ်သးလၢ ယ Facebook တဖျၢၣ်ဒီး ဘၣ်မနုၤလဲၣ်အိၣ် ဟဲဖျါထီၣ်မ့ၢ် ဟဲဖျါထီၣ်ဝဲဒၣ်လၢ နနုာ်လီၤကီးတန့ၢ်လၢၤဘၣ်မ့ၢ်နီၤ. ဒီးယဆိကမိၣ်သးဒီးလၢတဖျါမ့ၢ်အတီၢ်ပူၤဒီး Facebook ဒီးနုာ်လီၤကီးတန့ၢ်လၢၤ အီ ယဒွးဒီးပှၤကဟဲယတၢ်မး, ဘၣ်ဆၣ်သနာ်က့န့ၣ် အဝဲပှၤတဟဲဘၣ် အဝဲလီၤတံၢ်လိာ်ဝံၤလီၤန့ၣ်လီၤ. ဒီးလီၤတံၢ်လိာ်ဝံၤန့ၣ် လီၢ်ခံန့ၣ် ယနုာ်လီၤတဂၤဒီးပှၤဂၤတၢ်တဖျၢၣ် နတန့ၢ်စ့ၢ်ကီးဘၣ်. လီၤကမၢကမၣ်ဘၣ်ယၤ ဒိၣ်မးတၢ်တခါ လၢတဖျါမ့ၢ်အတီၢ်ပူၤလီၤ. ဒီးယထံၣ်လၢအဝဲန့ၣ်န့ၣ် ယဟံးန့ၢ်ဝဲက့ၤကဒါက့ၤဝဲဒၣ်တၢ်ကစီၣ်လၢ Instagram ပူၤ Instagram ပူၤန့ၣ် ကွဲးဝဲဒၣ်ဒ်လဲၣ်န့ၣ် ခဲန့ၣ်အမဲရကၤန့ၣ်မ့ၢ် ပြဿနာ ကအိၣ်ဘၣ်ဖုတခါခါ, ပြဿနာ ကအိၣ်ဘၣ်ဖုတမံၤမံၤဧါ, မ့ၢ်ခီမ့ၢ်န့ၣ် company အဝဲန့ၣ် Facebook အ CEO မ့ၢ်နီၤ, Facebook အ CEO န့ၣ် မ့ၢ်အကဘၣ်ဖုတၢ်ကမၣ် မ့ၢ်တခီမၤကမၣ်ဘၣ်ဖုအမဲရကၤပှၤဂ့ၢ်ဝီ တမံၤမံၤဧါန့ၣ် တၢ်တသ့ၣ်ညါလီၤတံၢ်လီၤဆဲးဒဲးဘၣ်. ဒီးအဝဲ ပိတ် က့ၤဝဲဒၣ်န့ၣ် ပိတ် က့ၤဝဲဒၣ်ကယဲၢ်မုၢ်လဲၣ်န့ၣ် Messenger မ့ၢ်တၢ်မနုၤ ခဲလၢာ်လၢအဘၣ်ထွဲဒီးအဝဲန့ၣ် Zuckerberg န့ၣ် အဝဲပှၤပိတ် ကီးခဲလၢာ် အဝဲတၢ်ကစီၣ်ဟးထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ လၢပအဲၣ်ဒိးတဲ ဒီးတၢ်ဂ့ၢ်တၢ်ကျိၤလၢပအဲၣ်ဒိးဒုးသ့ၣ်ညါ, ဒီးသု Facebook မ့ၢ်န့ၢ်ဒီးတဲပျဲလိာ်သးယံၤ မ့ၢ်ယတၢ်ဒုးတန့ၢ်လၢၤဘၣ် ရှဲရှဲဖိလီၤန့ၣ် အဝဲန့ၣ် တၢ်လၢယအဲၣ်ဒိးဒုးသ့ၣ်ညါ နာ်က့ဒီး ဆဲးကျိးလိာ်သးလၢ Instagram သ့ၣ် ဒီးလၢအဝဲန့ၣ် လါသ့ၣ် မတၤသ့လီၤ ပုၢ်ဝဲၢ်သ့ၣ်တဖၣ် အဝဲန့ၣ်တၢ်ဂ့ၢ်တၢ်ကျိၤတၢတခါ, ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် ယလဲၤဟံးန့ၢ်လၢ ကၠီစွၤ ကွဲးလံာ်အပူၤမ့ၢ်နီၤ, ကၠီစွၤကွဲးလံာ်အပူၤန့ၣ် အဝဲအဲၣ်ဒိးဒုးထံၣ်ကမၣ်ဝဲဒၣ်ဆ့ ဒီးအဝဲန့ၣ်န့ၣ် AA လၢတၢ်ဘၢၣ်စၢၤန့ၣ်လီၤ. လီၤဆီဒၣ်တၢ်လၢအဝဲန့ၣ်န့ၣ် ပလဲဝါ ဆ့ကီၢ်ဒီးကရံၣ် အဝဲဆ့ကီၢ်ဒီးရခၢၣ်ကီၢ်ဆၢ တၢ်ဘၢၣ်စၢၤဖဲန့ၣ်န့ၣ် ဝ့ၢ်အိၣ်ဝဲဒၣ်ဒီးအမံၤတဖျၢၣ်လၢပလဲဝါ ဒီးပယီၤန့ၣ် ရခၢၣ်ထီၣ်န့ၢ်ဝံၤအလီၢ်ခံန့ၣ် ရခၢၣ်န့ၣ် ပှၤသံကွၢ်စ့ၢ်ကီးအီၤလၢတၢ်ဂ့ၢ်ကကဲထီၣ်ကါကါဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲကစၢ်တဲဒၣ်လၢ တမ့ၢ်တၢ်ဂ့ၢ်ကီဘၣ် ဒီးတမ့ၢ်ပြဿနာစ့ၢ်ကီးဘၣ်. ဒီး အဝဲ အဲၣ်ရခၢၣ်န့ၣ် ကစးထီၣ်ဝဲဒၣ်တၢ်ပၢတၢ်ဆှၢ အတၢ်ရဲၣ်တၢ်ကျဲၤ ဒီးတၢ်ပၢတၢ်ဆှၢ အတၢ်ဖံးတၢ်မၤ ဒီးတၢ်ပၢတၢ်ဆှၢ အတၢ်တီခိၣ်ရိၣ်မဲ. ဘၣ်ဆၣ်ဒီး အဝဲန့ၣ် အဝဲပယီၤလၢကၠီစွၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်လၢ တဲဝဲဒၣ်ဒ်အံၤ, ခီဖျိလၢ AA သ့ၣ်တဖၣ် ရခၢၣ်သ့ၣ်တဖၣ်န့ၣ် မၤဝဲဒၣ်တၢ်မူၤတၢ်ဘှီး, ဒီးအဝဲန့ၣ်က့ၤဝဲဒၣ်ဖဲန့ၣ်န့ၣ် အဝဲ ဆ့ CDF သ့ၣ်တဖၣ်န့ၣ် ကနုာ်လီၤခးအီၤလီၤန့ၣ် အဝဲထုးထီၣ်ဝဲဒၣ် ပၠၢ်ဆံၣ်က့ ဒီးထုးထီၣ်ဝဲဒၣ်တၢ်ကစီၣ်လၢ အတမ့ၢ်တတီသ့ၣ်တဖၣ် ဒ်န့ၣ်န့ၣ် ဟးထီၣ်ဝဲဒၣ်လံ, ဟးထီၣ်ဝဲဒၣ်ဖဲတဟါညါအံၤလီၤ. အဃိသတးန့ၣ် ရခၢၣ်ဒီး အဝဲ ဆ့န့ၣ်န့ၣ် ဘၣ်ပလီၢ်သးလၢပဒုၣ်ဒါတၢ်ဂိၢ်စူၤဂိၢ်ခီၣ် ကအံၤခီဖျိလၢပယီၤသုးအတၢ်ရဲၣ်တၢ်ကျဲၤန့ၣ်လီၤ. အဝဲန့ၣ်တၢတခါ, ဒီးခံခါတခါ TNLA အိၣ်ဝဲဒၣ်ဖဲရှမ်းပြည်မြောက်ပိုင်းမ့ၢ်ဂ့ၤ ဒီးကချ့ၣ် နောက်ပိုင်းမ့ၢ်ဂ့ၤမ့ၢ်နီၤ, အဝဲန့ၣ်တၢ်ဒုးတၢ်ယၤဆူၣ်ထီၣ်ဒီး အဝဲန့ၣ်န့ၣ် TNLA သ့ၣ်တဖၣ်န့ၣ် မၤန့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဖးအါညါန့ၣ် နမ့ၢ်ကွၢ်တပၤန့ၣ် အိၣ်ဝဲဒၣ်လၢကချ့ၣ်ကီၢ်အပူၤတနီၤ ဒီးယိၤကီၢ်အပူၤတနီၤ, ဘၣ်မနုၤလဲၣ်န့ၣ် TNLA န့ၣ် ပြည်နယ်တအိၣ်ဒံးဘၣ်. ဘၣ်ဆၣ်ဒီးဒ်လဲၣ်တလီၢ်ဂ့ၤန့ၣ် အဝဲန့ၣ်မၤသကိးအဲၣ်ကသ့ဒီး ဘၣ်ဆၣ်ဒီး ယဆိကမိၣ်သး အဝဲပယီၤန့ၣ် အဲၣ်ဒိးဒုးအ့ၣ်ထီၣ်တၢ်ဂ့ၢ်ကီ, ဒုးအ့ၣ်လိာ်ပှၤကညီကဒဲကဒဲ အဃိသတးန့ၣ် အဝဲမၤဝဲဒၣ်လၢ တၢ်ဂ့ၢ်ဒ်န့ၣ်အဃိသတးန့ၣ်န့ၣ် လၢတၢ်ဂ့ၢ်ဒ်န့ၣ်အဃိသတးန့ၣ် အဝဲ ယထံၣ်ဘၣ်လၢ အဝဲန့ၣ်ဒုးတဲဒၣ်လၢခီပညီန့ၣ် TNLA ဒီးကချ့ၣ်န့ၣ် တယံာ်ဘၣ်ကခးလိာ်အသးလီၤန့ၣ် အဝဲကွဲးလီၤစ့ၢ်ကီးဝဲဒၣ် တၢ်ကစီၣ်ဒ်န့ၣ်လီၤ. ဒီးဆူညါတခါတၢ်လၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ် တနံၤညါအံၤဖဲဆံၣ်စဲၣ်မ့ၢ်ဂ့ၤ, ဒီးလၢအဝဲန့ၣ်လွဲၢ်ကီၢ်, လွဲၢ်ကီၢ်န့ၣ် အဝဲကဘီယူၤပျီကပၤဒီတဖျၢၣ်ညါ, အဝဲန့ၣ် KNDF ဒီး KA KNPP သ့ၣ်တဖၣ် ပာ်ဖှိၣ်ထီၣ်လိာ်သးဒီးဟဲနုာ်လီၤခးဝဲဒၣ်တၢ်လီၢ် လၢလွဲၢ်ကီၢ်, ဒီးပထံၣ်ဘၣ်လၢ တၢ်ဟးဂူာ်ဟးဂီၤ ဒီးတၢ်လီၤမုၢ်လီၤမၢ်ဒုးအိၣ်ဖးရၤလံ, ဘၣ်ဆၣ်သနာ်က့န့ၣ် တၢ်သံတၢ်ပှၢ်ဟီဒုးပတတဲဒ်န့ၣ်ဘၣ်, ဒ်န့ၣ်အသိး ရခၢၣ်ကီၢ်စ့ၢ် ကရ့ၣ်နံၣ်ကီၢ်စ့ၢ်ကီးန့ၣ် လီၤဆီဒၣ်တၢ်ဖးစီခဲ ဖၠူၣ်ဘီလခဲ ဖးစီ ဘီလခဲ ဒီးအဝဲန့ၣ်န့ၣ် လွဲၢ်ကီၢ်ခဲန့ၣ် တၢ်ဒုးဆူၣ်ဝဲဒၣ် ကိးမုၢ်နံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲအီၤ တၢ်ကစီၣ်ဖိလၢတဟါညါန့ၣ်လီၤ. ဒီးတဟါညါအံၤဒုး ပှၤမုၣ်ကနီၤဖိသၣ်ခွါဒုးဆိကမိၣ်သးတိထၢၣ် တၢ်အဲၣ်တီအိၣ်လၢကီၢ်ပူၤတနီၤ ကီၢ်ချၢတနီၤ, တၢ်အဲၣ်တီအိၣ်လၢထံလီၢ်တနီၤ ကီၢ်ပူၤတနီၤ, ဆှၢန့ၢ်လုၢ်ဂီၤသး Messenger ကျ့ကျါ ကျ့ကျါ, နမ့ၢ်တနံၤညါအံၤဒုးတိထၢၣ်, တနံၤညါအံၤဒုးတိထၢၣ်, ယဆိကမိၣ်သး ကဲထီၣ်တၢ်ကီတၢ်ခဲလၢအဂီၢ်ဖးဒိၣ်လီၤန့ၣ် အဝဲန့ၣ်မ့ၢ်တၢ်လၢ ယအဲၣ်ဒိးတဲ, ဒီးယအဲၣ်ဒိးဒုးသ့ၣ်ညါက့ၤသုန့ၣ်လီၤ. အဃိသတးန့ၣ်ဒီး ပကဆဲးကျၢလိာ်ပသး ဆူမဲာ်ညါအဂီၢ် ပကဆဲးကျၢသကိးလၢ အဝဲန့ၣ် လၢ Line မ့ၢ်ဂ့ၤ, Instagram မ့ၢ်ဂ့ၤ, Telegram မ့ၢ်ဂ့ၤ, ဒီးအဝဲန့ၣ် YouTube န့ၣ်ဒီး ပမ့ၢ်ပာ်လီၤဒီးဟ့ၣ်ဂံၢ်ဘါလိာ်ဒ်သးက့ၤ, အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲ, ဒီးယအဲၣ်ဒိးဒုးသ့ၣ်ညါသုလၢတဟါညါလီၤ. တၢ်ဘျုး.